ခံဂၤန့ၣ် အပိာ်မုၣ်တဂၤ ပိာ်ခွါတဂၤမး တဲဒၣ်တၢ်ကမ့ၢ်ခံလၢညါလၢနီၤ ကမ့ၢ်ခံလၢဖိခံဘၣ်. ခံလၢညါန့ၣ် အဝဲဒၣ်ပှၤကျဲးစၢးကလိဖိခံဂၤန့ၣ် တဲဒၣ်အဒီတၢ်အဲၣ်တီ, အဒီတၢ်အဲၣ်တီဘျီန့ၣ် ကထံၣ်တဲဒၣ်လၢနီၤ ခံလၢညါတၢ်ဖိတအိၣ်ဒီး မိၣ်သးတဲဒၣ် ထံၣ်တဲဒၣ်, တထံၣ်တဲဒၣ် တထံၣ်တဲဒၣ်လၢလ့မ့ၣ်အူကျဲပူၤ, ထံၣ်တဲဒၣ်လ့မ့ၣ်အူကျဲပူၤဘျီဒုး လ့မ့ၣ်အူခိၣ်နၢ်ထံၣ်တဲ ဘၣ်ဘၣ်ယဲ အဝဲဟဲဘျီထံၣ်ဝဲပှၤဒီတၢ်တီခံဂၤန့ၣ် တဲဒၣ်လဲၤလိာ် တၢ်လၢလ့မ့ၣ်အူမံၤအီၤတုၤလၢဟဲဘျီဒီး မ့ၢ်တတုၤလၢတန့ၢ်ဘၣ်န့ၣ် ပာ်ပတုာ်ဝဲတန့ၢ်န့ၣ်နီၤ. ပာ်ပတုာ်ဝဲတန့ၢ်ဘၣ်လီၤ ယီၢ်ဝဲအပရ့ဒိၣ်ကိးဝဲ ပိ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 လဲၤကူၣ်နၤဘၣ်ဒီး ဒီးတၢ်လၢခံဂၤတဲလဲၤလိာ်နီၤ တဲနၤတဲနၤသ့ၣ်ညါ. ယံာ်ဘျီဒီးပှၤနီၣ်လ့မ့ၣ်အူယီၢ်တဘျုးဝဲတုၤလၢန့ၢ်တနီၤနၤ လ့မ့ၣ်အူခိၣ်န့ၣ်နီၤ. ယီၢ်ဝဲတုၤလၢန့ၢ်ဘျီဒီး တၢ်သူၣ်ဒိၣ်တၢ်သးဖျိးန့ၣ် အဝဲထံၣ်လီၤလီၤလဲၤတဲဝဲဒၣ်ပှၤသးစၢ်ခံဂၤန့ၣ် တဲဝဲဒၣ် လ့မ့ၣ်အူဟဲဒီး လ့မ့ၣ်အူကိးတဘၢန့ၣ် သုနၢ်ဟူဧါ တဲဒၣ် ဂ့ၢ်ကလးလၢယလ့မ့ၣ်အူန့ၣ် အပရ့အိၣ်မုာ်တဲဒၣ်, ယလ့မ့ၣ်အူအပရ့မ့ၢ်တအိၣ်ဘၣ်န့ၣ် သုကသံဝဲတဲဒၣ်. ဘျီဒီးပှၤသးစၢ်ခံဂၤန့ၣ် အဝဲတဲန့ၢ်ဝဲဒၣ် ပှၤနီၣ်လ့မ့ၣ်အူဒၣ်တဲဒၣ် ဖါတံၢ်ဧၢ တဲဒၣ် ဂ့ၢ်တဲဒၣ် လ့မ့ၣ်အူန့ၣ် အပရ့အိၣ်မးနီၤ, ယဲဝဲဒၣ်ပတၢ်အဲၣ်န့ၣ် အပရ့တအိၣ်ဘၣ်တဲဒၣ်. နီၢ်အဃိန့ၣ် ဒ်န့ၣ်အသိးလီၤနီၤ, အကစၢ်ယွၤန့ၣ် အဝဲအဲၣ်ပှၤဒိၣ်မးနီၤ, အဝဲအဲၣ်ပှၤညါန့ၣ် ထုးဝဲဒၣ်တၢ်အဲၣ်အပရ့တန့ၢ်ဘၣ်တုၤဒၣ်လဲာ်လၢအဝဲဘၣ်ဟ့ၣ်လီၤပှၤအဖိခွါတဂၤနီၤ, ဟ့ၣ်လီၤခီလီပှၤလီၤ. အဝဲဒၣ် တခါဒီး အစ့ထီၣ်လံ တတဲညီနုၢ်ဘၣ်နီၤ, တၢ်ဟဲနီတဘျီဟဲတဘျီမၤတုၤလၢယ့တိၢ် အဝဲဒၣ် ဘၣ်တဲနၤလဲၣ် ကွၢ်သးဒၣ် အဝဲဒၣ်ပှၤတဲဝဲဒၣ် ပှၤတၢ်အိၣ်ဖှိၣ်ဖိခံဂၤ, မၤပှၤတၢ်အိၣ်ဖှိၣ်ဖိနီၤန့ၣ် တၢ်အိၣ်ဖှိၣ်ဖိခံဂၤန့ၣ် လီၤထွံလီၤယွၤ လီၤတအုးလီၤတဆံ တဲဒၣ်ကတုၤထီၣ်လၢတၢ်အိၣ်ဖှိၣ်အပူၤ တရ့လိာ်သး တၢ်အိၣ်ဖှိၣ်တၢ်ဖံးတၢ်မၤတမၤနီတမံၤမံၤဘၣ် ပှၤခံဂၤန့ၣ်နီၤ. ဘျီဒုးဘၣ်တနံၤန့ၣ် တဲဝဲဒၣ် တၢ်အိၣ်ဖှိၣ်သရၣ်တဂၤန့ၣ် လဲၤတဲဒၣ်လဲၤတဲဒၣ်လၢပှၤဟံၣ်ဖျၢၣ်ပှၤကိးဘါယွၤ, တဲဝဲဒၣ်လၢတၢ်သူၣ်အိၣ်သးအိၣ်န့ၣ် တဲယၤ တဲတဲဘျီဒုးန့ၣ် ဘျီဒုး အဝဲကွၢ်ပှၤခံဂၤနီၤ, အဝဲတဂၤန့ၣ် ကွၢ်ဃီၤဝဲထံၣ်အီၤ, အဝဲတဲဝဲဒၣ် အ့ၣ် တဲဒၣ် သရၣ်တဂၤ တဲပသ့ၣ်ဒၣ်ထံဖိကီၢ်ဖိဒၣ် တဲပသ့ၣ်ဒၣ်ဟးလီၤဂာ်လၢပှၤပျုၢ်ဝဲတဲဝဲဒၣ်. ဘျီဒုးမ့မ့ၢ်လၢအဝဲတဂၤတဲန့ၢ်က့ၤအသကိးယါန့ၣ် နဲနကွၢ်န့ၣ် မ့ၢ်လီၤဂာ်ပှၤပျုၢ်ဒီးကလီၤဂာ်ဒၣ်ဝဲ, ယဲဒၣ်လၢယဂီၢ်န့ၣ် မ့ၢ်ဝဲကျဲတဘိကၢ်လီၤ သရၣ်တဂၤန့ၣ် အတၢ်ဟူးတၢ်ဂဲၤန့ၣ် ကွဲက့ၤထုးက့ၤယၤဒ်သိးဒီး ယကက့ၤမၤသကိးတၢ်ဒီးအီၤန့ၣ်လီၤနီၤ တဲဝဲဒၣ်. အိၣ်ဒံးအလီၢ်ခံတယုၢ်လီၤ. တၢ်ပှၤတဲဝဲတၢ်ကစံးကစီၤ ဘျီကဲအီၤလၢပူၤဒီးဘၣ်တဲဒၣ်ပူၤယုၢ်နီၤ. ဘျီဒုးပှၤတဲဝဲဒၣ်ပှၤသးစၢ်အိၣ်လွံၢ်ဂၤ, ပှၤသးစၢ်အိၣ်လွံၢ်ဂၤန့ၣ်ဒၣ် တဲဝဲဒၣ်သးစၢ်လွံၢ်ဂၤန့ၣ် အဝဲမုာ်လိာ်သးဂ့ၤမး, ဘျီတဲဝဲဒၣ်လၢကဟးလိာ်ကွဲ, ဘျီဒုးဟးလိာ်ကွဲဘျီဒုး ဒိးထီၣ်ဝဲဒၣ်ဒီးကဘီယူၤဖိတဘ့ၣ် တဲဒၣ်ကဘီယူၤဘ့ၣ်န့ၣ် တထီၣ်ဝဲဒၣ်လွံၢ်ဂၤ, ဒီတကိးလွံၢ်ဂၤန့ၣ် ဝံၤဘျီဒုးတၢ်အနီၢ်ကဘီယူၤသ့တဂၤန့ၣ် အဝဲပာ်ဒိၣ်လီၤသးန့ၣ်လၢအနီၢ်ကဘီယူၤသ့ဒီးနီၤ, နီၢ်ကဘီယူၤသ့လီၤဒီး အဝဲနီၣ်ထီၣ်ဝဲကဘီယူၤန့ၣ် တကွၢ်ထံတကွၢ်ဆးဝဲဒၣ်ဒီး နီၣ်လီၤလဲၤထီၣ်လၢတၢ်ဖးဖီဘျီဒုး ကဘီယူၤသိလၢာ်ဘျီဒုး အဝဲသၢဂၤတသ့ၣ်ညါလၢကဘီယူၤသိလၢာ်ဒီးနီၤ ဒိးပိာ်ပှၤခံဒီး ဘျီဒုးဖဲန့ၣ်ဘျီဒုး အဝဲတဲန့ၢ်ဝဲဒၣ်သကိးသၢဂၤန့ၣ် ယအဲၣ်ဒိးတဲပၠးသုတၢ်ကစီၣ်လၢ အလီၤပျံၤလီၤဖုးတခါ, ဘျီဒုး အသကိးသၢဂၤဆိကမိၣ်သး နအဲၣ်ဒိးတဲတၢ်ကစီၣ်လီၤပျံၤလီၤဖုးမတၤလဲၣ် ခးဖိလၢတၢ်ဖးဖီဒီး တၢ်ပျံၤတၢ်ဖုးတမံၤဘၣ်တအိၣ်လၢၤဘၣ်နီၤ, ဘျီဒုး တဲဝဲဒၣ် တၢ်ကစီၣ်အလီၤပျံၤလီၤဖုးတခါဒ်မ့ၢ်န့ၣ် တၢ်ကစီၣ်န့ၣ် အလီၤသးအုးအိၣ်တခါဒံးတဲဒၣ်, ဘျီဒုးအသၢဂၤတပာ်သူၣ်ပာ်သးနီတမံၤနီၤ တၢ်အဝဲအီၤဒုးနီၢ်ကဘီယူၤဒုး အဝဲသ့ၣ်ညါဝဲ, ဝံၤဘျီအဝဲတဲဝဲဒၣ် ခဲအံၤမ့ၢ် ပတကွၢ်ထံပတကွၢ်ဆးဘၣ် ဘျီဒုးန့ၣ် ပကဘီယူၤဘ့ၣ်န့ၣ် အသိလၢာ်နီၤ, အသိလၢာ်လီၤမၤဘၣ် တၢ်ဖးဖီနီၤ နလဲၤပှ့ၤသိလဲၤပှ့ၤတဘၣ်, ဘျီဒုး အဘျီ တဲဝဲဒၣ်မ့ၢ်ဒီးတၢ်ကစီၣ်လၢအလီၤသးအုးန့ၣ် ဟးကဲဒၣ်မ့ၢ် ပလံၤထံန့ၣ်မ့ၢ် အိၣ်ဒၣ်ထဲသၢဘ့ၣ်လီၤတဲဝဲဒၣ်, အဝဲဒၣ်ပနီၣ်ဟီဒုးလွံၢ်ဂၤဒီးတဲဝဲဒၣ်အဃိန့ၣ် ယဲဒၣ်န့ၣ် ယမ့ၢ်ပှၤကညီလၢအနီၢ်ကဘီယူၤသ့ ယအိၣ်ဒီးဟံၣ်ဖိဃီဖိ, အဃိန့ၣ်မ့ၢ် ယမ့ၢ်ပှၤလၢအရ့ဒိၣ်လၢဟံၣ်ဖိဃီဖိအဂီၢ်အဃိန့ၣ် ယကစံၣ်လီၤဆိလီၤဝဲတဲဒၣ် အဝဲကၠီၤထီၣ်ဝဲဒၣ် အလံၤထံဒီးအဝဲဖုလီၤဝဲန့ၣ်လီၤ. ဘျီဒုးအပှၤသးစၢ်လၢအဝဲတဂၤလီၤဒုး အဝဲတဲဝဲဒၣ် ယဲဒၣ်န့ၣ်မ့ၢ် ယမ့ၢ်ပှၤကူၣ်ဘၣ်ကူၣ်သ့, ယမ့ၢ်ပှၤကူၣ်ဘၣ်ကူၣ်သ့အဃိန့ၣ် ယန့ၢ်ဟီၣ်ခိၣ်အတၢ်လၤတၢ်ကပီၤ, အခါအံၤန့ၣ်လၢ တၢ်ကသံၣ်ယါသိးအမ့ၢ်ဝဲဒၣ် ခဲဆၢကသံၣ် နတၢ်ကသံၣ်သ့ၣ်ညါဘၣ်န့ၣ်မ့ၢ် ကသံၣ်လၢန့ၣ်အဃိန့ၣ် ယမူယဒါအိၣ်လၢ ယက ဒ်သိးယန့ၢ်ဟီၣ်ခိၣ်အတၢ်လၤတၢ်ကပီၤလံအဃိန့ၣ် ယမူယဒါအိၣ်လၢ ယကဃုဝဲဒၣ်ကသံၣ် ဒ်သိးယမံၤကဟုသၣ်ဖျါဒိၣ်ထီၣ်မ့ၢ်နီၤ. အဃိန့ၣ် ယကစံၣ်လီၤဆိလီၤလီၤနီၤ. အဝဲကၠီၤထီၣ်ဝဲ အလံၤထံသ့ၣ်ဝဲဖုလီၤဝဲန့ၣ်, ဖုလီၤဘျီဒုး အိၣ်သ့ၣ်ဒုးဝဲသးစၢ်ခံဂၤ, အဝဲတဂၤအီၤဒုးပှၤလၢအမၤတၢ်သးခုကစီၣ်န့ၣ်နီၤ, အဝဲတဂၤသးစၢ်ယိယိ, ဘျီဒုးအဝဲတဲန့ၢ်ဝဲဒၣ် အမၤတၢ်သးခုကစီၣ်တဂၤန့ၣ် အဝဲတဲန့ၢ်ဝဲဒၣ်အတံၤသကိးလၢအဝဲတဂၤတဲဒၣ်, နဲဒၣ်န့ၣ်မး တဲဒၣ် ယဲဒၣ်န့ၣ်မး ယမူယဒါ ယမၤသ့လံတၢ်သးခုကစီၣ်တၢ်မၤလံမးနီၤ အဃိန့ၣ် ယမ့ၢ်ပှၤလၢအရ့လိာ်သးဒီးယွၤ ယစံၣ်တဲၤတဲလီၤသ့လံကစၢ်ယွၤကလုၢ်ကထါအဃိန့ၣ် ယမ့ၢ်သံနာ်က့န့ၣ် တဘၣ်တၢ်နီတမံၤဘၣ်နီၤ အဝဲဒၣ်အဃိန့ၣ် နဲဒၣ်န့ၣ် နတၢ်ခွဲးတၢ်ယာ် ကအိၣ်ဒံးဒၣ်ဝဲလၢနဂီၢ်လၢ နကက့ၤမၤဒံးတၢ်သးခုကစီၣ်တၢ်မၤဒ်သိးယၤမးနီၤ ဖဲန့ၣ်ဘျီဒ်န့ၣ် အဝဲတဲဒၣ်ဟံးထီၣ်လံာ်ထံဒီးစံၣ်လီၤဃီမးနီၤ အဝဲတဲန့ၣ်အသကိးတဂၤန့ၣ် မ့မ့ၢ်ယဲဒၣ်န့ၣ် ယကဟးဂီၤဃုာ်ဒၣ်ဝဲဒီးကဘီယူၤန့ၣ်နီၤ အဝဲတဲဒၣ် ဘျီဒုးသးစၢ်ဝဲတဂၤဒီးကွၢ်လီၤဝဲဒၣ်ဘျီဒုး အဝဲတဲဝဲဒၣ်တံၤသကိးဧၢ တဲဝဲဒၣ် လံာ်ထံန့ၣ်မး အိၣ်တ့ၢ်ဒံးခံဘ့ၣ်ဒံး တဲဝဲဒၣ် ပှၤသးစၢ်မုၢ်ဂီၤတဂၤန့ၣ် ခီဖျိလၢအဝဲဒၣ်အပာ်ဒိၣ်လီၤအသးလၢအမ့ၢ်ပှၤမံၤ အပာ်ဒိၣ်လီၤအသးဒီးအဃုထဲအကစၢ်တၢ်ဘျုးအဃိန့ၣ် အကၠီၤထီၣ်လံာ်ထံန့ၣ် တဘၣ်လၢလံာ်ထံဘၣ် ဘၣ်လၢထၢၣ်ပူၤချၢဖျၢၣ်တဲဝဲဒၣ် အဃိန့ၣ်မး အလီၤတဲာ်လံမးအဃိန့ၣ် အဝဲတၢ်ခံဘ့ၣ်တနၤတယၤလီၤ အဃိန့ၣ် ပဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်နီၤ အဒၣ်တၢ်တက့ၢ်ပှၤတဲဝဲဒၣ်တၢ်လၢပှၤသးစၢ်န့ၣ် အသ့ၣ်မ့ၢ်ပှၤဂံၢ်ဆူၣ်ဘါဆူၣ်ယၤ အဃိန့ၣ် သးစၢ်မ့ၢ်ပှၤဂံၢ်ဆူၣ်ဘါဆူၣ်အဃိန့ၣ် တဘျီတခီၣ်န့ၣ် ကစီၤကျီၤတကအိၣ်ဝဲ အဃိန့ၣ်မး ပကကွၢ်ထံကွၢ်ဆးမးနီၤ တလါညါယၤဒ်မ့ၢ်ဝဲဒၣ် လါ December ခရံာ်အိၣ်ဖျဲၣ်လါနီၤ ကိးလါ December ဘၣ်ကၢ်န့ၣ် ပှၤတဲ ယတၢ်တဲန့ၣ် တမ့ၢ်ဝဲဒၣ် ခရံာ်အိၣ်ဖျဲၣ်အတၢ်တဲဘၣ်နီၤ နာ်က့န့ၣ် ယဆိကမိၣ်လၢကကဲထီၣ်တၢ်ဂံၢ်တၢ်ဘါလၢသုဂီၢ်တနီၤနီၤ လၢတကဲထီၣ်ဘၣ်ဘၣ်လၢပကတၢၢ်ဝံၤမးနီၤ တၢ်ဘျုး